ဒီပုၢ်ဒီဝဲၢ်, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ကတဲပၠးကဒီးဝဲဒီပုၢ်ဒီဝဲၢ်လၢဘၣ်ဃးဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ကအိၣ်ဝဲဒၣ်ခံပတီၢ်, ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤ လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် လၢပသ့ၣ်ညါဝဲဒၣ်နီၤ မီၤစိရိၤသုးလၢပသ့ၣ်ညါဝဲဒၣ်ဖဲသုးက့ဃုတၢ်ဒုးဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ, မီၤစိရိၤသုးလၢအဃ့ၢ်ဖျိးသ့ၣ်တဖၣ်မ့ၢ်ဂ့ၤ, လၢသုးက့နွံဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်လၢအစံၣ်ဖျိးလၢကၠီၣ်တဲၣ်ကီၢ်တဖၣ်န့ၣ်မ့ၢ်နီၤ, ကၠီၣ်တဲၣ်သုးဖီၣ်ချုးဝဲတဖၣ်န့ၣ် ဘၣ်တၢ်က့ၤအးလီၤက့ၤဝဲဒၣ်ဆူ BGF အစုပူၤမ့ၢ်နီၤ, ဒီးဘၣ်တၢ်က့ၤဆှၢဝဲဒၣ်အဝဲသ့ၣ်လၢ မီၤစိရိၤ အဝဲဒၣ်အခီပညီန့ၣ် မြို့စောင့်တပ် အဝဲတပ်စခန်း 275 တၢ်လီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါဒီး တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးလၢသုးက့တၢတပၤ သုးမီၤစိရိၤဆှၢပှဲၤထီၣ်ဂံၢ်ဘါလၢအဝဲဒၣ်ပနွဲၢ်ကျါသုးကလၢၤ လၢအဝဲသ့ၣ်ကဃုဂ့ၤအါထီၣ်ကဒီးဝဲဒုးယၤတၢ်အိၣ်သးမ့ၢ်နီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢတပတီၢ်ဘၣ်တပတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်ဒ်အံၤမ့ၢ်နီၤ, KNU KNLA သုးက့ဃုဘျၢၣ်ဒိၣ်မီၤစိရိၤသုးကလၢၤ လၢအဃ့ၢ်ဖျိး မီၤစိရိၤသုးကလၢၤအံၤ မီၤစိရိၤသုးဖိလၢအဃ့ၢ်ဖျိးဆူကၠီၣ်တဲၣ်ကီၢ်တဖၣ် ကၠီၣ်တဲၣ်သုးဆှၢဃီၤဝဲဆူ BGF အစုပူၤ တဲဝဲဒၣ်ဒ်န့ၣ်. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် ကီၢ်သူလ့ၤဒီးကီၢ်ကၠီၣ်တဲၣ်အကီၢ်ဆၢလၢအမ့ၢ်ဝဲဒၣ် KNLA KNDO PDF သုးပာ်ဖှိၣ်ထီၣ်ရှဲပျီဝဲ မီၤစိရိၤအသုးကလၢၤလၢအအိၣ်ဆီလီၤအသးလၢကီၢ်ဆၢတဖၣ်အခါ မီၤစိရိၤအသုးလၢအဃ့ၢ်ဖျိးတဖၣ် လီၤဆီဒၣ်တၢ်ဃ့ၢ်နုာ်လီၤဆူကၠီၣ်တဲၣ်ကီၢ်ပူၤတဖၣ် သုးမီၤစိရိၤသုးတဖၣ်န့ၣ် အါတက့ၢ်ကၠီၣ်တဲၣ်သုးဖီၣ်ဝံၤက့ၤဆှၢအးလီၤဝဲဒၣ်ဆူ BGF အစုပူၤန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤ ပှၤတၢ်ပၢၢ်ဆၢဖိ ဝံစိာ်တီဆၢပှၤဟူးဂဲၤ AAC ပှၤဟံးမူဒါကိးယဲၢ်မ့ၢ်စံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်ဒ်အံၤ, ဆၢကတီၢ်ဖဲလါမ့ၤ အဝဲ 28 သီ 2025 နံၣ်န့ၣ် သ့ၣ်ညါဘၣ်လၢ KNU စုဒုၣ်စုတီၤအဖီလာ် လၢအမ့ၢ်ဝဲ KNLA KNDO တီခိၣ်ရိၣ်မဲဝဲဒၣ် ဒီး PDF သုးပာ်ဖှိၣ်တဖၣ်ထီၣ်ခးမၤန့ၢ်ဝဲဒၣ် မီၤစိရိၤဘျၢၣ်ဒိၣ်သုးကလၢၤဒီး မီၤစိရိၤသုးလၢအဃ့ၢ်ဖျိးဒီးဃ့ၢ်နုာ်လီၤဆူကၠီၣ်တဲၣ်ကီၢ်တဖၣ် ကအိၣ်ဝဲဒၣ် 62 ဂၤန့ၣ် ကၠီၣ်တဲၣ်သုးတဖၣ်ဖီၣ်ချုးကဒါအဝဲသ့ၣ်ဝံၤ က့ၤအးလီၤဝဲဆူရၤမတံဝ့ၢ် မီၤစိရိၤပှၤဘၣ်မူဘၣ်ဒါဒီး BGF အအိၣ်လံန့ၣ်လီၤ. တဲဝဲဒၣ် ဆၢကတီၢ်ဖဲလါမ့ၤ ဆၢကတီၢ်ဝဲဒၣ်ဖဲ sorry လါ March ဒီးလါ April ဒီးလါမ့ၤ သၢလါအတီၢ်ပူၤ ကီၢ်ဆၢဟီၣ်ကဝီၤတၢ်လီၢ်လၢ မီၤစိရိၤအသုးကလၢၤအိၣ်ဆီလီၤအသးဒ်အမ့ၢ် ပူလူတူၢ်, ချၢၣ်ဒ့, တခီဘံၣ်ကွံ, မီဖါသူ, တၢ်လဲၣ်, မဲၢ်လး, မီဖိက့ၣ်, ဘျၢၣ်ဒိၣ်, ကနဲလ့, ရွှေအင်းမြိုင်, ခီပညီဒီး ရွှေအင်းမြိုင် ထိကၠိသ့ၣ်တဖၣ်မ့ၢ်နီၤ, မီခံ, သုးကလၢၤဒီး မီၤစိရိၤအသုးလၢအိၣ်လၢ အဝီၤလ့ၤဗျူဟာ လၢဟဲလူၤဝဲဒၣ်စ့ၢ်ကီးလၢ အဝဲဒၣ်တၢ်သ့ၣ်ညါဝဲလၢသ့ၣ်ဘီဘိတဖၣ်စ့ၢ်ကီးန့ၣ် KNLA KNDO တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ် ထီၣ်မၤန့ၢ်ဝဲသုးကလၢၤသ့ၣ်တဖၣ်အံၤဒီး ရှဲပျီကွံာ်ဝဲမီၤစိရိၤသ့ၣ်တဖၣ်ဝံၤအလီၢ်ခံ အါတက့ၢ်မီၤစိရိၤသုးဖိတဖၣ်လၢအဃ့ၢ်မှံဃာ်ဖျိးဒီး ဃ့ၢ်နုာ်လီၤဝဲဆူကၠီၣ်တဲၣ်ကီၢ်တဖၣ်န့ၣ် ကၠီၣ်တဲၣ်သုးတကပၤစ့ၢ်ကီး ဘၣ်ဃးဒီးသုးမီၤစိရိၤအသုးလၢ ဟဲဃ့ၢ်နုာ်လီၤတဖၣ်အံၤန့ၣ် ဘၣ်တၢ်လူၤဖီၣ်ဝဲစ့ၢ်ကီးန့ၣ်လီၤ. ဝံၤအါတက့ၢ်က့ၤဟ့ၣ်လီၤဝဲဆူ BGF အစုပူၤန့ၣ်လီၤ. မ့မ့ၢ်ဘျၢၣ်ဒိၣ်မီၤစိရိၤသုးကလၢၤလၢအဃ့ၢ်နုာ်လီၤဝဲဆူကၠီၣ်တဲၣ်ကီၢ် 62 ဂၤန့ၣ်ဒုး ဘၣ်တၢ်က့ၤဆှၢဝဲဆူမၠၣ်ဝတံၤ ကီၢ်ဆၢ ဒီးအးလီၤဝဲလၢမီၤစိရိၤပှၤဘၣ်မူဘၣ်ဒါဒီး BGF အစုပူၤဒုးဝံၤလံ တဲဝဲဒၣ်. မ့မ့ၢ်သုးမီၤစိရိၤအသုးလၢ အဟဲလူၤဝဲစ့ၢ်ကီးလၢသ့ၣ်ဘီဘိတဖၣ် အသုးရ့ၣ်ခိၣ်ခံဒီးအပှၤ 22 ဂၤလၢဃ့ၢ်နုာ်လီၤဆူကၠီၣ်တဲၣ်ကီၢ်န့ၣ် ဆၢကတီၢ်ခဲအံၤဒုး ကၠီၣ်တဲၣ်ပှၤဘၣ်မူဘၣ်ဒါ ဖီၣ်ဃာ်ဒံးအဝဲသ့ၣ်ဒီးသမံသမိးအဝဲသ့ၣ်န့ၣ်လီၤ. ဒီးသုးမီၤစိရိၤအသုးလၢသုးကလၢၤအဂၤသ့ၣ်တဖၣ် ဟဲဃ့ၢ်ဖျိးသ့ၣ်တဖၣ်စ့ၢ်ကီး ဘၣ်တၢ်လူၤဖီၣ်ချုးအါထီၣ်ဝဲဒၣ်န့ၣ်လီၤ. မီၤစိရိၤသုးသ့ၣ်တဖၣ်အံၤ ဟဲဃ့ၢ်နုာ်လီၤလၢကၠီၣ်တဲၣ်ကီၢ်ဝံၤဘၣ်ဆၣ်တနီၤနီၤန့ၣ် အဝဲသ့ၣ်တအဲၣ်ဒိးဒိးဖီၣ်သးလၢကၠီၣ်တဲၣ်သုးဘၣ်အိၣ်ဝဲစ့ၢ်ကီးန့ၣ်လီၤ. အဃိ ကၠီၣ်တဲၣ်သုးတဖၣ်စ့ၢ်ကီးဘၣ်လူၤဖီၣ်ကဒါအဝဲသ့ၣ်တတီၤန့ၣ်လီၤ တဲဝဲဒၣ်. မ့ၢ်ကၠီၣ်တဲၣ်သုးကက့ၤဆှၢကဒါက့ၤပှၤသ့ၣ်တဖၣ်အံၤဆူဝီၤလ့ၤဗျူဟာ ပှၤ 22 ဂၤန့ၣ်မ့ၢ် မ့တမ့ၢ်ကအးလီၤဝဲဆူမၠၣ်ဝတံၤ မီၤစိရိၤ ပှၤဘၣ်မူဘၣ်ဒါအစုပူၤဒီး BGF စုပူၤဝံၤ ကက့ၤဆှၢဝဲဖဲ မီၤစိရိၤ အဝဲမၠၣ်ဝတံၤကးက့ ခိးဝဲဒၣ်မၠၣ်ဝတံၤ အဝဲ မြို့က မ့ၢ်နီၤ ခီပညီ အဝဲသုးကလၢၤလၢ 275 သုးကလၢၤတၢ်လီၢ်န့ၣ် အဒုးတသ့ၣ်ညါဒံးဘၣ် တဲဝဲဒၣ်. ဆၢကတီၢ်ဖဲလါမ့ၤအသီ 30 2025 န့ၣ် ကၠီၣ်တဲၣ်လူၤဖီၣ်ချုးအါထီၣ်ကဒါက့ၤဝဲဒၣ်သုးမီၤစိရိၤ အပှၤလၢဟဲဃ့ၢ်ဖျိးဆူကၠီၣ်တဲၣ်ကီၢ်န့ၣ် အိၣ်ဝဲစ့ၢ်ကီးလီၤ. နီၣ်ဂံၢ်နီၣ်ဒွးဒုးတသ့ၣ်ညါလီၤတံၢ်ဒံးဘၣ်. ဆၢကတီၢ်ခဲအံၤ ကီၢ်သူလ့ၤဟီၣ်ကဝီၤပူၤ KNU KNLA KNDO တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်ဒီး သုးမီၤစိရိၤအဘၢၣ်စၢၤ တၢ်လီၢ်ဒ်အမ့ၢ် KNU KNLA KNDO တီနီၢ်မုၢ်ထီၣ် တီနီၢ်မုၢ်နုာ်ဟီၣ်ကဝီၤ ကီးတရံးဟီၣ် ဟီၣ်ကဝီၤ တြုၢ်တု ဖၣ်ပူၣ် သၣ်ဒီၣ် သထူၣ် ဘံလ့ ကၠဲၣ်ထိၣ် စီၤထံး တနီသရံၣ် ဟီၣ်ကဝီၤ သန့ဆါ တၢ်ကြဲၢ် ဟီၣ်ကဝီၤတဖၣ်န့ၣ် တၢ်ဒုးစဲးကဲထီၣ်ဒုးဝဲဒိၣ်ဒိၣ်မုၢ်မုၢ်လၢ ကညီဒီကလုာ်တၢ်ထူၣ်ဖျဲးဒီး မီၤစိရိၤ ဘၢၣ်စၢၤန့ၣ်လီၤ. ဒီးပသ့ၣ်ညါဝဲဒၣ်တၢ်ဂ့ၢ်န့ၣ်ဒ်အံၤ ဒီပုၢ်ဒီဝဲၢ်နီၤ, ဖဲမဟါကထိကၠိသုးကလၢၤန့ၣ် အဝဲဖဲ KNLA KNDO ထီၣ်ဝဲဒၣ်အခါန့ၣ် အဝဲလဲၤထီၣ်ဝဲဒၣ်အခါန့ၣ် ပယီၤန့ၣ်စံၣ်လၢတဟးဃီဖဲဒၣ် တၢ်သ့ၣ်ညါလၢကနဲလ့လီၤဝံၤတဟးဃီန့ၣ်မ့ၢ်နီၤ, ကနဲလ့လီၤဝံၤတဟးဃီန့ၣ် ပယီၤန့ၣ်ဘၣ်ဒီးစံၣ်တဘျီဃီလီၤ တဲဝဲဒၣ်ဒ်န့ၣ်. ဘျီဒ်န့ၣ် ပှၤလဲၤထီၣ်တဖိအဆၢကတီၢ်အခါန့ၣ် တၢ်စုကဝဲၤဒ်ပှၤမၤန့ၢ်က့ၤတနီၤ စံၣ်ဝဲဒၣ်လၢာ်ကၠီလီၤ. ဒီးပှၤခးမၤဝဲလၢပယီၤအံၤန့ၣ် လၢကနဲလ့တပၤန့ၣ် စံၣ်နုာ်လီၤဆူကၠီၣ်တဲၣ်ကီၢ်န့ၣ် ကအိၣ်ဂၤ 50 ညါ, ဒီးလၢထိကၠိတဒူၣ်န့ၣ်ဟီဒုန့ၣ် ဘၣ်တဘၣ်န့ၣ် ကက့ၤနုာ်လီၤကဒါအံၤဝဲလၢ ဝီၤလ့ၤဘံၤဟါ. ဒီးဖဲန့ၣ်ဝံၤန့ၣ် KNLA KNDO န့ၣ် အဝဲရဲၣ်ကျဲၤကဒီးဝဲလၢကလဲၤဝဲဆူမီခံသုးကလၢၤ. မီခံသုးကလၢၤန့ၣ် ပသ့ၣ်ညါလၢကညီတၢ်ပၢၢ်ဆၢအဂၤဒ်သိး KTLA သ့ၣ်လဲၤမၤတၢ်ဝဲဒုးအိၣ်စ့ၢ်ကီးမ့ၢ်နီၤ, တၢ်မ့ၢ်လၢကထီၣ်ရှဲပတီၢ်ထီၣ်ရှဲဝဲတန့ၢ်ဘၣ်ဒ်န့ၣ်. ဘၣ်ဆၣ်သနာ်က့လၢ KNLA KNDO ကလဲၤဘျီဒ်န့ၣ် တၢ်သ့ၣ်ညါလၢမီၤစိရိၤအသုးလၢမီခံန့ၣ်စံၣ်ယံာ်လီၤ. စံၣ်ဝံၤအလီၢ်ခံမးဒီး အဝဲတၢ်သ့ၣ်ညါဝဲဒၣ်လၢအဝဲဖဲန့ၣ်လီၤအီၤ အဝဲပှၤတလဲၤလၢၤဘၣ်. ခီပညီပယီၤသုးန့ၣ်စံၣ်လၢာ်လံမ့ၢ်နီၤ, ဖဲန့ၣ်ဒီးပှၤလၢအအိၣ်ဘူးဖဲန့ၣ်တဖၣ်န့ၣ် လၢကညီတၢ်ပၢၢ်ဆၢ အဝဲ ဖီၣ်စုကဝဲၤလၢ အဝဲထုးဖးက့ၤအသးဒီး KNLA KNDO တဖၣ်န့ၣ်အီၤဒ်န့ၣ် ခီပညီဃ့ဝဲတၢ်ခွဲးတၢ်ယာ်လၢ ကလဲၤဝဲဒ်န့ၣ်မ့ၢ်နီၤ, လဲၤဒီးပှၤပျဲဝဲသ့ၣ်လီၤမ့ၢ် တၢ်ပယီၤတအိၣ်လၢၤ, လဲၤတုၤလီၤဒုဒီး ယဒိသယုၢ်စီၤက့ၤတၢ်ဂီၤမူကဒံကဒါ မၤအိၣ်အဝဲ မၤဖျါထီၣ်က့ၤကံၢ်စီတကဲးတမှဲၤဒ်န့ၣ်လီၤမ့ၢ်နီၤ. နီၢ်နီၢ်တခီန့ၣ် ပယီၤန့ၣ် အစံၣ်လံမ့ၢ်နီၤ, ပယီၤစံၣ်န့ၣ် ခီပညီ အဝဲခီဖျိလၢ ပသ့ၣ်ညါလၢကနဲလ့သုးကလၢၤန့ၣ်ဖျိးလံ, လီၤထိကၠိအီၤဒုပှၤစံၣ်လီၤဒုန့ၣ် မီခံန့ၣ် အဝဲသ့ၣ်အိၣ်တဘူၣ်လီၤ အဝဲသ့ၣ်စံၣ်လီၤမ့ၢ်နီၤ. ဘၣ်မနုၤအဃိလဲၣ် မီခံသုးကလၢၤဖျၢၣ်န့ၣ် အိၣ်တပြဲးဖိလီၤ, ပှၤမ့ၢ်မၤန့ၣ်ဖျိးဖးယံာ်လံ သနာ်က့ပှၤမၤဆိလၢအဒိၣ်ဒိၣ်ဒိၣ်ဘၣ်န့ၣ် လၢအဒိၣ်ဘၣ်န့ၣ်မး အဝဲလူၤဝဲစ့ၢ်ကီးတန့ၢ်လၢၤဘၣ်လီၤဒုန့ၣ် အိၣ်တ့ၢ်မီခံဖျၢၣ်န့ၣ်အီၤဒု ခီပညီပှၤပဲက့ၤဒီး အဝဲဒၣ်ပှၤလၢလဲၤသယုၢ်စီၤဘၣ် လဲၤသယုၢ်စီၤက့ၤဝဲဒၣ်လီၤဒ်န့ၣ်မ့ၢ်နီၤ. Okay ဝဲဖဲန့ၣ်ဝံၤအလီၢ်ခံန့ၣ် ဒီးလၢမီခံန့ၣ် ပှၤလဲၤတုၤလၢတၢ်တအိၣ်နီၣ်အိၣ်တ့ၢ်ဝဲပယီၤ အဝဲဒၣ်အထဲကူက့ဆ့ကၤက့လီၤဒု အဝဲဒၣ်စုတခူတၢ်ပၢ်လီၤအိၣ်တ့ၢ်ဖဲန့ၣ်မ့ၢ်နီၤ. မ့မ့ၢ်လၢအထိကၠိဒုပှၤန့ၢ်ဒံးအစုကဝဲၤဒုအိၣ်ဒံးတနီၤဒံးဒ်န့ၣ် အစံၣ်နာ်က့ မ့မ့ၢ်လၢတပၤန့ၣ်အီၤဒုန့ၣ် တၢ်တအိၣ်နီတမံၤလၢၤဒီး စံၣ်မူသူလံဒီးနီၤ. အဃိသတးဒီးလၢ အဝဲဒၣ်မီၤစိရိၤအသုးန့ၣ် ခဲခဲအံၤန့ၣ် ဘၣ်တၢ်က့ၤပာ်ဖှိၣ်အီၤ ဒီးဒ်သိးပသ့ၣ်ညါဒ်သိးလၢပူလူတူၢ်သုးကလၢၤမ့ၢ်ဂ့ၤ လၢသုးက့နွံဟီၣ်ကဝီၤလၢအစံၣ်တဖၣ်န့ၣ် အါတက့ၢ်န့ၣ် ပှၤဒိးလၢ အဝဲဒိးဘၣ်လၢဒ်သိးယတဲလၢညါတဘျီ ယခးမၤန့ၣ်ဒီး တကမၣ်ဘၣ်စ့ၢ်ကီး ဘၣ်စ့ၢ်ကီးလီၤမ့ၢ်နီၤ. ခဲအံၤန့ၣ် အဝဲက့ၤပာ်ဖှိၣ်ဝဲဒၣ်ဖဲမၠၣ်ဝတံၤ ဒီးက့ၤအးလီၤဝဲဒၣ်လၢ အဝဲမီၤစိရိၤပှၤမူဘၣ်ဒါ ဒီးအးလီၤဝဲလၢ BGF စုပူၤလီၤဒုန့ၣ် အသ့ၣ်က့ၤပာ်ဖှိၣ်ဝဲဒၣ်ဝ့ၢ်ဖဲန့ၣ် ခီပညီဒ်သိး အသ့ၣ်က့ၤမၤတၢ်ခံစစ်မ့ၢ်နီၤ. ခီပညီန့ၣ် လၢယဃုသ့ၣ်ညါန့ၣ် ဘၣ်ယၤ ခဲန့ၣ်အစံၣ်ဖျိးဒီး အဝဲပှၤက့ၤပာ်ဖှိၣ်ဝဲဒၣ်ဖဲဖဲန့ၣ်န့ၣ် ယူၤက့ၤဆှၢဝဲဒၣ်န့ၣ် ကအိၣ်အဂၤ 500 ဃၣ်ဃၣ်လံ ပာ်ဖှိၣ်သးပယီၤသုးန့ၣ် ခီပညီကမၤကဒါဝဲခံစစ်အတၢ်ဒုးဖဲဖဲ အဝဲဒၣ်မၠၣ်ဝတံၤလီၤ. ဒီးမၠၣ်ဝတံၤဝဲအံၤန့ၣ် ပသ့ၣ်ညါလၢရၤမတံဝ့ၢ်အံၤန့ၣ် အိၣ်ဝဲဒၣ်လၢကညီဖိအစုပူၤလီၤ. ခီပညီကညီဖိလၢအဂဲၤဆၢထၢၣ်ဒံးလၢမီၤစိရိၤအစုပူၤဒ်သိး BGF ဒီး အဝဲယံာ်လၢငါလၢန့ၣ် အိၣ်ဒံးလီၤ. ပမ့ၢ်ကွၢ်လၢအဝဲ မ့ၢ်ဆံသူးတၢ်အိၣ်သးန့ၣ် ခီပညီအဃိန့ၣ် ပှၤမ့ၢ်လဲၤထိစ့ၣ်ဒီးတဘျီညါအံၤအဖီခိၣ်န့ၣ် ခီပညီပှၤမ့ၢ်မၤတဘျီညါအံၤန့ၣ် BGF မ့ၢ်တမၤတံာ်တာ်တၢ်ဘၣ်ဒီး ကညီဖိတပၢဘၣ်ဝဲဟီၣ်ကဝီၤလီၤ. BGF မ့ၢ်မၤတံာ်တာ်ဒီးဒုးအဝဲန့ၣ် အဝဲ ခီပညီ အဝဲတၢ်ဆၢကတီၢ်ဒုးကယံာ်ထီၣ်ဝဲတစဲးဒ်န့ၣ်မ့ၢ်နီၤ. အဝဲတၢ်အိၣ်သးအဝဲန့ၣ်တခါ ဒီး ခီပညီ BGF မ့ၢ်တမၤတံာ်တာ်ဘၣ် BGF မ့ၢ်ကျၢၢ်တံၢ်န့ၣ် ပယီၤဒီးအဃိးတန့ၢ်ဘၣ် အိၣ်တကုၢ်လၢ ဘၣ်ချံးလီၤခီၣ်ဒီးဘၣ်ပာ်လီၤစုကဝဲၤလီၤတံၢ်လံ. မ့ၢ်မၤတံာ်တာ်ဒီးဝဲမ့ၢ်ဂဲၤဆၢထၢၣ်ယံာ်လၢငါလၢဒုး တၢ်ပၢၢ်ဆၢဒုးကယံာ်ထီၣ်ဒီးလီၤတံၢ်လီၤမ့ၢ်နီၤ. Okay ဒ်လဲၣ်ဒ်လဲၣ်အီၤဒုးန့ၣ် အဝဲန့ၣ်တၢ်ဂ့ၢ်တခါဒီး တၢ်ကစီၣ်ပိာ်ထွဲထီၣ်ဒီးကဒါသးခံခါတခါအီၤဒုးန့ၣ် ဘၣ်ထွဲကဒီးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢသုးက့တၢဟီၣ်ကဝီၤတပၤ ဒီးသုးက့တၢန့ၣ် မ့ၢ်ဝဲဒၣ်သုးမီၤစိရိၤအတၢ်တံာ်တာ်ကျဲတဘိလၢပသ့ၣ်ညါဝဲဒၣ်လၢဒူသထူၣ်ကီၢ်ရ့ၣ်န့ၣ် ကဲဝဲသုးမီၤစိရိၤအတၢ်တံာ်တာ်ကျဲဒ်လဲၣ်န့ၣ် ခီပညီဘၣ်ဃးလၢဝံစိာ်တီဆၢမ့ၢ်ဂ့ၤ တၢ်လူၤထီၣ်ဝဲစ့ၢ်ကီးမ့ၢ်ဂ့ၤန့ၣ်အီၤဒုး သုးက့တၢတပၤန့ၣ် ဟူးဂဲၤဝဲလၢစဲးပြဲးတၢ်ဒုး ဒီးဟူးဂဲၤဝဲဒၣ်ဒ်န့ၣ်မ့ၢ်နီၤ. ဒီးပသ့ၣ်ညါလၢတၢ်ဂ့ၢ်ဝဲန့ၣ်အဖီခိၣ် ဒီးတၢ်အဝဲဟူးဂဲၤဝဲဒ်န့ၣ်အဖီခိၣ်န့ၣ် မီၤစိရိၤနာ်က့ဒီး အဝဲဟီၣ်ကဝီၤတၢ်လီၢ်ပသ့ၣ်ညါလၢဒ်သိး ကၠဲၣ်ထိၣ်တၢ်လီၢ်န့ၣ် သုးက့တၢဟီၣ်ကဝီၤန့ၣ် ပတဲဒ်သိး တၢ်မၢန့ၢ်န့ၢ်မ့ၢ်ဂ့ၤ တၢ်မၢလ့လ့မ့ၢ်ဂ့ၤ ဒီးအဝဲဒၣ်မီၤစိရိၤမုၢ်ထီၣ်ကလံၤထံးသူဝဲလီၢ်သ့ၣ်တဖၣ်ဒ်န့ၣ် အဝဲကးသးန့ၢ် ဒီးအဝဲအပှၤလၢအအိၣ်လၢအဝဲသုးက့တၢဟီၣ်ကဝီၤန့ၣ် ဟဲလူၤဝဲစ့ၢ်ကီးဒီးဘူးစ့ၢ်ကီးအဃိန့ၣ် ဖဲန့ၣ်န့ၣ် နကဟူးဂဲၤဒုးယၤန့ၣ် တၢ်ဂ့ၢ်ကီဖးဒိၣ်ညါ ပဘၣ်ဟူးဂဲၤလၢစဲးပြဲးလီၤမ့ၢ်နီၤ. ဒီးတၢ်ဂ့ၢ်န့ၣ်တဲဝဲဒၣ်ဒ်အံၤမ့ၢ်နီၤ, မီၤစိရိၤသုးသ့ၣ်တဖၣ်အံၤ လၢအဝဲ ကမၤအါထီၣ်သုးဂံၢ်ဘါအဂီၢ်န့ၣ် မီၤစိရိၤသုးသ့ၣ်တဖၣ်ဟဲတုၤဝဲဒၣ်လၢပနွဲၢ်ကျါသုးကလၢၤအါထီၣ်ဝဲဒၣ်န့ၣ်လီၤ. အဝဲပနွဲၢ်ကျါသုးကလၢၤမ့ၢ်နီၤ တၢ်ဂ့ၢ်ဒ်အံၤ လ့က့ဒီး တၢ်ပီပယီၤသုးကလၢၤလၢအအိၣ်လၢ KNU ဒူသထူၣ်ကီၢ်ရ့ၣ်သုးက့တၢဘံလ့ကီၢ်ဆၣ်ပူၤအံၤ လၢကမၤအါထီၣ်ဝဲသုးဂံၢ်ဘါအဂီၢ် တခီခါခဲအံၤန့ၣ် ပယီၤသုးဟဲထီၣ်တုၤဝဲလၢ သထူၣ်ကီၢ်ဆၣ်နီၤ ခီပညီသထူၣ်မြို့နယ် အခီပညီန့ၣ် အဝဲ ဖဲန့ၣ် လၢပနွဲၢ်ကျါသုးကလၢၤအံၤအဂ့ၢ်န့ၣ် သုးက့ခိၣ်စံးဝဲန့ၣ်လီၤ. ပယီၤသုးအံၤ လၢကဟဲထီၣ်မၤအါထီၣ်အသုးဂံၢ်ဘါ ဆူလ့က့ၣ်ဒီးတးပီ သုးကလၢၤအံၤအဂီၢ်န့ၣ် ဖဲအပူၤကွံာ်တနွံအခါ ပယီၤသုးနီၣ်ဂံၢ်ကအိၣ် 200 ဘျဲၣ် ဟဲထီၣ်တုၤဝဲဒၣ်လၢ ဖၣ်အၣ်ကီၢ်ဆၣ်အပူၤ ဘူးဒၣ်ကညီသုးမုၢ်ဒိၣ် DKBA သုးခိၣ်ဖးဘံၣ်ခိၣ်အဟီၣ်ကဝီၤဒီး ကၠီၣ်တလူၢ်သဝီန့ၣ်လီၤ. ဖဲန့ၣ်ဖးဘံၣ်ခိၣ်အဖုးအီၤဒုးဆှၢဝဲဒၣ်န့ၣ်လီၤ. ဘၣ်ဆၣ်ဖဲလါမ့ၤ 28 သီနံၤန့ၣ် ပယီၤသုးတဖၣ်အံၤ ဟဲထီၣ်တုၤဝဲလၢ ပနွဲၣ်ကျါသုးကလၢၤလံအဂ့ၢ်န့ၣ် သုးက့ခိၣ်သုးခိၣ်ကျၢၢ် ဖိစီၤစိမ့ၣ် အဝဲ စီၤမ့ၣ် sorry စီၤစိမ့ၣ်ဒီး စီၤစိမ့ၣ်အီၤဒုး အဝဲကဲဝဲဒၣ်ကီၢ်ရ့ၣ်ခိၣ်နီၤ အဝဲပဒိၣ် ပသ့ၣ်သုးခိၣ်ကျၢၢ်ဖိစီၤမ့ၣ်ထွ့မ့ၢ်နီၤ စံးဘၣ်ဝဲဒၣ်န့ၣ်လီၤ. တဲဝဲဒၣ် အဝဲစံးဝဲလၢ မ့ၢ်လီၤ ဖဲ 28 သီနံၤန့ၣ် ခဲအံၤပယီၤသုးလၢအဟဲထီၣ်တဖၣ်န့ၣ် တုၤလီၤလၢပနွဲၣ်ကျါသုးကလၢၤလံ လၢကဟဲထီၣ်ဆီတလဲအပှၤဖဲလ့က့ၣ်ဒီးတးပီသုးကလၢၤန့ၣ် ခဲအံၤ မူခိၣ်စူၤအဝဲသ့ၣ်ဟးထီၣ်ဒံးဘၣ်အဂ့ၢ်န့ၣ် စံးဘၣ်ဝဲန့ၣ်လီၤ. ခီပညီတဟးထီၣ်ဒံးဘၣ်နီၤ. ဒီးလီၢ်ကဝီၤကမျၢၢ်လၢအိၣ်ဘူးဖဲပနွဲၣ်ကျါသုးကလၢၤအခိၣ်အဃၢၤတဖၣ်စံးဝဲအသိးန့ၣ်လီၤ. သုးကလၢၤလၢဟဲထီၣ်တုၤခဲအံၤတဖၣ် သုးဂံၢ်ဘါကအိၣ်ဝဲ 120 ခိၣ်ဃၢၤ, အဂၤ 120 ခိၣ်ဃၢၤဒီး လၢန့ၣ်အမဲာ်ညါ ပယီၤသုးဟဲထီၣ်ဝံၤ သုးလီၢ်ခံလၢအိၣ်ဃာ်သုးကလၢၤအံၤအပူၤတဖၣ် က့ၤလီၤဆူလးခီတကပၤ ကအိၣ်လၢအဂၤ 100 ဃၣ်ဃၣ်န့ၣ်လီၤ. ခီပညီဟဲထီၣ်လဲလီၢ်ဒီးမ့ၢ်စ့ၢ်ကီးဒ်န့ၣ်မ့ၢ်နီၤ. ဘၣ်ဆၣ်ပယီၤသုးလၢဟဲထီၣ်တုၤသ့ၣ်တဖၣ်ခဲအံၤ အတၢ်ဟူးတၢ်ဂဲၤတအိၣ်ဝဲနီတမံၤဒံးဘၣ်အသိး ကစဲးလဲၤထီၣ်ဆူလ့က့ၣ်တးပီသုးကလၢၤ, တစဲးလဲၤထီၣ်ဝဲဆူလ့က့ၣ်တးပီသုးကလၢၤဒံးဘၣ်နီၤ. မ့ၢ်ကလဲၤဧါ တလဲၤဧါဒုးပတသ့ၣ်ညါလီၤတံၢ်ဒံးဘၣ် ကမျၢၢ်သ့ၣ်တဖၣ်န့ၣ် စံးဝဲဒ်န့ၣ်စ့ၢ်ကီးလီၤ တဲဝဲဒၣ်. တခီခါခဲအံၤ ခီဖျိပယီၤသုးဟဲထီၣ်အါဝဲအဂီၢ်ဒ်အံၤအဖီခိၣ်နီၤ ကမျၢၢ်လၢအအိၣ်ဘူးဖဲတၢ်ခိၣ်တၢ်ဃၢၤသ့ၣ်တဖၣ် ဘၣ်ယိၣ်ဝဲလၢတၢ်ဒုးကကဲထီၣ်ကဒါဒိၣ်ဒိၣ်မုၢ်မုၢ်လၢဟီၣ်ကဝီၤပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. စးထီၣ်လၢသုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် လ့က့ၣ်ဒီးတးပီသုးကလၢၤလၢအအိၣ်ဘူးလိာ်သးခံဖျၢၣ်အံၤ ဆီတလဲအပှၤအိၣ်နီတဘျီဒံးဘၣ်အသိး သုးကလၢၤခံဖျၢၣ်အံၤ အပူၤသုးဂံၢ်ဘါကအိၣ်ဝဲဒၣ် 80 ဂၤဃၣ်ဃၣ်အဂ့ၢ်န့ၣ် သုးက့ခိၣ်စံးဝဲန့ၣ်လီၤ. ဒ်န့ၣ်အသိးဖဲမဲာ်ပြံခံသုးကလၢၤအပူၤ ကွံာ်လါအ့ဖြ့ၣ် sorry လါ February 1 သီအနံၤ လၢဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး KNDO ဂၢၤသးသုးပာ်ဖှိၣ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤအံၤ မီၤစိရိၤအံၤ လၢကဟဲစံၣ်နီၤကဒါက့ၤဝဲဒၣ်ဖဲ အပူၤကွံာ်ခံနွံဃၣ်ဃၣ်အခါန့ၣ် ပယီၤသုးဂံၢ်ဘါ 400 ဃၣ်ဃၣ် မၤအါထီၣ်သုးဂံၢ်ဘါလၢဘံလ့ဒီးနၣ်ကံတကပၤ အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ. Okay ဒီပုၢ်ဒီဝဲၢ်နီၤ အဝဲန့ၣ်အီၤဒီး ပသ့ၣ်ညါလၢ အဝဲဒ်ပတဲတ့ၢ်အသိးလီၤမ့ၢ်နီၤ. တၢ်ပၢၢ်ဆၢကရူၢ်ဒီးလီၤဖးဒီးအဖုအါလီၤ ပှၤကညီကျါတနီၤဒီး အဝဲဂဲၤဆၢထၢၣ်ဝဲဒ်တၢ် အဝဲတၢ်ဘၣ်သးအသိးဒီးအိၣ်ဝဲလီၤ ကးသးဒီးသုးမီၤစိရိၤမ့ၢ်နီၤ. ဒ်သိးပမ့ၢ်တဲလိၤလိၤန့ၣ် လၢဖးဘံၣ်ခိၣ်အဖှဲးန့ၣ်အီၤဒ်န့ၣ် ကးသးလၢပယီၤသုးမီၤစိရိၤလိၤလိၤလီၤ. ဒီးမ့မ့ၢ်လၢ BGF အီၤဒ်န့ၣ် အဝဲပကတဲယၤလဲၣ် 100 အီၤဒ်န့ၣ် 20 မျးကယၤဒီး အတၢ်သးလီၤပလိာ်ဒီးဟူးဂဲၤစၢၤဝဲကညီတၢ်ပၢၢ်ဆၢကဒဲဒဲအိၣ်, ဒီးမ့မ့ၢ်လၢအဝဲ 80 မျးကယၤန့ၣ်ဒီး အိၣ်ဒၣ်လၢ အိၣ်ဂၢၢ်သးဒီးကးသးလၢ တၢ်ဘၣ်ဘျုးတကပၤဖီခိၣ်အိၣ်ဝဲလီၤ. ဒီးမ့မ့ၢ်လၢ DKBA အကျိုးပြုတကပၤအီၤဒ်န့ၣ် ပသ့ၣ်ညါလၢ မ့ၢ်တဲတၢ်ကတိၤလၢ DKBA အကျိုးပြုဒီး အဗျူဟာဒီး ကအိၣ်ဝဲဒၣ်ဒီတဘ့ၣ်ညါလၢဟူးဂဲၤစၢၤဝဲဒၣ် ပကညီတၢ်ပၢၢ်ဆၢန့ၣ် အဝဲလၢတၢ်ဒုးတၢ်ယၤအဘျီဝဲလၢပသ့ၣ်ညါသုးက့ဃုဟီၣ်ကဝီၤန့ၣ်မ့ၢ်နီၤ အဝဲန့ၣ် ဗျူဟာဒီးကအိၣ်ဒီဘ့ၣ်ညါ ပတကိးထီၣ်ဗျူဟာမံၤဘၣ်မ့ၢ်နီၤ အဝဲဒုးယၤ အဝဲဒုးယၤဟီၣ်ကဝီၤခံဒီတဘ့ၣ်လၢပတဲသ့လီၤ. ဒီးမ့မ့ၢ်လၢ ပတဲဒ်သိး KTLA ဟီဒ်န့ၣ် လၢအအိၣ်လၢသုးက့ဃုဟီၣ်ကဝီၤပူၤတပၤအီၤစ့ၢ်ကီးန့ၣ် တၢ်ပာ်ဖှိၣ်မၤသကိးတၢ်ဒီးအဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNDO ဒီးအိၣ်ဝဲစ့ၢ်ကီး, ဒီးဘၣ်ဃးဝဲဒၣ်ဒီးအဝဲဒ်သိးတၢ်ဒုးတၢ်ယၤလၢအဝဲသ့ၣ်မၤဝဲသ့သနၢၣ်အသိးဒီး အဝဲသ့ၣ်နာ်က့ဟူးဂဲၤဝဲလၢအကျိၤအကျဲအိၣ်ဝဲစ့ၢ်ကီးလီၤဒ်န့ၣ်မ့ၢ်နီၤ. သနာ်က့တၢ်ခဲလၢာ်ဒုးယၤတၢ်ရဲၣ်တၢ်ကျဲၤ ဘၣ်ဃးလၢတၢ်ရှဲပျီကွံာ်ဝဲမီၤစိရိၤသုးကလၢၤလၢကီၢ်ဆၢဟီၣ်ကဝီၤအံၤန့ၣ် မ့ၢ်ဝဲဒၣ် KNU KNLA KNDO အတၢ်တီခိၣ်ရိၣ်မဲန့ၣ်လီၤမ့ၢ်နီၤ. အဝဲန့ၣ်အီၤဒ်န့ၣ် ဒ်န့ၣ် တၢ်မၤဖှိၣ်မၤသကိးတၢ်ဒီးအိၣ်လီၤတဆံးတက့ၢ်လၢကညီပၢ်စုကဝဲၤအဂၤန့ၣ်မ့ၢ်နီၤ. Okay ဒီးပမ့ၢ်ကွၢ်ကဒါက့ၤလၢသုးက့နွံဟီၣ်ကဝီၤနီၤ လၢ PC တကပၤစ့ၢ်ကီးဒ်န့ၣ်စ့ၢ်ကီးလီၤ. ဒီး PC တနီၤ ပမ့ၢ်ကွၢ်လၢ အိၣ်သူၣ်လီၤသးလၢကီၢ်ဆၢဟီၣ်ကဝီၤလၢတပၤဒီး လၢမဲၢ်လးကီၢ်ဆၢဟီၣ်ကဝီၤ ပတဲလၢမဲၢ်လးတပၤမ့ၢ်နီၤ လၢ တၢ်ကရၢကီၢ်စဲၣ်လၢတပၤအီၤဒ်န့ၣ် အဝဲမၤသး အဝဲတၢ်ဟူးတၢ်ဂဲၤတၢ်ပာ်ဖှိၣ်မၤသကိးဒီးကရၢမိၢ်ပှၢ်ဒီး KNLA KNDO ဒီး မျးကယၤပှဲၤပှဲၤဒ်တဲသ့, ဒီးမ့မ့ၢ်အိၣ်ဝဲဒၣ်လၢပသ့ၣ်ညါလၢ အဝဲဒၣ် အဝဲတမ့ၢ်တၢ်ကရၢကီၢ်စဲၣ်ဘၣ်မ့ၢ်နီၤ လၢအဝဲ ကလဲၣ်ပယီၤကိးဝဲဒၣ် တၢ်ပနီၣ်မံၤလၢဒီပုၢ်ဒီဝဲၢ် sorry လၢခဲခဲအံၤ အဝဲအိၣ်ဝဲဒၣ်အါကတၢၢ်တၢ်လီၢ်န့ၣ်မ့ၢ်နီၤ, အဝဲပယီၤသုးဆီလီၤသးသုးက့နွံဟီၣ်ကဝီၤတၢ်လီၢ် အဝဲ ဒီးကီၢ်ဆၣ်တဘ့ၣ်အိၣ်တီၢ်ဖဲကိာ်ပူၤလၢတၢ်ပနီၣ်သ့ဒံးမ့ၢ်နီၤ အိၣ်ဝဲတန့ဆါ ပသ့ၣ်ညါလၢအဝဲဒၣ် လူၢ်ပျဲၢ် sorry လူၢ်ပျဲၢ်ကီၢ်ဆၣ်ဟီၣ်ကဝီၤပူၤဒီး ဖဲဖဲန့ၣ်ဒီး မ့မ့ၢ်လၢ BGF လၢဃိးဂဲၤလၢ BGF ဒီးအဝဲ PC အပှၤလၢဃိးဂဲၤလၢတဖၣ်ဒီး မၤသးတၢ်သးလီၤပလိာ်ဒီး မီၤစိရိၤဒီး တၢ်တိစၢၤမၤစၢၤမီၤစိရိၤဒီးအိၣ်ဝဲစ့ၢ်ကီးန့ၣ် ပသ့ၣ်ညါမ့ၢ်နီၤ လၢလူၢ်ပျဲၢ်တကပၤအီၤဒ်န့ၣ်. Okay ဒ်န့ၣ် Okay ဒ်လဲၣ်ဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ်မ့ၢ်နီၤ ပဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်အီၤဒ်န့ၣ် ကစဲးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်နီၤ. တနံၤညါဒီး ပသ့ၣ်ညါဝဲတၢ်ဂ့ၢ်တၢ်ကျိၤတၢ်အိၣ်သးဒုးထဲအံၤပတီၢ်န့ၣ်လီၤနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီးခံမံၤတမံၤ ဒ်န့ၣ်အသိးစ့ၢ်ကီးလၢပသ့ၣ်ညါဝဲဒၣ်လၢသုးက့လွံၢ်ဟီၣ်ကဝီၤ နာ်က့နီၤ တၢ်ပၢၢ်ဆၢကရူၢ်ပာ်ဖှိၣ်အသးအါဖုၣ် ဒီးပသ့ၣ်ညါစ့ၢ်ကီး မ့မ့ၢ်လၢ KTLA တကပၤနာ်က့ မ့မ့ၢ်လၢသုးခိၣ်ထးဆဲးအပှၤဒီး တၢ်ပာ်ဖှိၣ်မၤသကိးဒီးကရၢမိၢ်ပှၢ် တၢ်ဃုသကိးမၤသကိးဒီးအိၣ်လီၤ. မ့မ့ၢ်လၢအဂၤတဖၣ်န့ၣ်ဒုးတအိၣ်ဘၣ်မ့ၢ်နီၤ တဲညီလိၤလိၤဒ်န့ၣ် လၢအပၣ်ဃုာ်ဝဲဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ လၢတၢ်လဲၤပာ်ဖှိၣ်မၤသကိးဒ်န့ၣ်. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲ တၢ်အိၣ်သးတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီလၢကညီဖိအကျါဒီး ပကစဲးပာ်ဖျါထီၣ်က့ၤဆူမဲာ်ညါန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.